Spurgeon တဲတၢ်ကတိၤဂၤတခါန့ၣ် All things are ordained of God and are settled by him according to his wise and holy predestination. Whatever happened here happened not by chance, but according to the counsel of the Most High. တၢ်ခဲလၢာ်ခဲဆ့န့ၣ် မၤအသးန့ၣ် မ့ၢ်ဟဲလၢကစၢ်ယွၤလၢအသ့ဒၣ်လဲာ်တဂၤအတၢ်ရဲၣ်တၢ်ကျဲၤအဖီလာ် လၢအတၢ်ကူၣ်သ့အဃိန့ၣ် တၢ်မၤအဃိန့ၣ် တဟါညါန့ၣ် ပပာ်ဖှိၣ်ထီၣ်ပသးဒီး ပဆ့ၣ်နီၤဒီးပကနၣ်သကိးတၢ် ပကမၤလိသကိးတၢ်, တၢ်ဝဲဒၣ်န့ၣ်ဟဲလၢလဲၣ်န့ၣ် တၢ်ဝဲဒၣ်ဟဲလၢကစၢ်ယွၤလီၤ. တဟါညါန့ၣ် ပသကိးအဂၤ 40 ဘျဲၣ် ပကဘၣ်ဆ့ၣ်နီၤဖဲတၢ်လၢတၢ်ခဲလၢာ်ခဲဆ့န့ၣ် ကစၢ်ယွၤကတဲာ်ကတီၤသး တၢ်လၢအမၤအသး လၢပအိၣ်သ့ၣ်တဖၣ် မုာ်ဂ့ၤဖှီၣ်ဂ့ၤ ဆံးဂ့ၤခးဂ့ၤ ခဲလၢာ်ခဲဆ့န့ၣ် မ့ၢ်တၢ်လၢ ကစၢ်ယွၤဟ့ၣ်သး ဟ့ၣ်အခွဲးယာ်ကိးဟဲလၢပှၤအဃိန့ၣ်န့ၣ် တၢ်သ့ၣ်တဖၣ်န့ၣ် လၢပဂီၢ်န့ၣ် မ့ၢ်တၢ်လၢ ကကဲထီၣ်တၢ်ဘျုးတၢ်ဖှိၣ်လၢပဝဲဒၣ်သ့ၣ်တဖၣ်ပဂီၢ်လီၤမ့ၢ်နီၤ. တၢ်လၢအမၤအသးသ့ၣ်တဖၣ် အန့ၣ်မ့ၢ်ဝဲဒၣ်ကစၢ်ယွၤတၢ်ကတဲာ်ကတီၤတၢ်လၢ ပဝဲဒၣ်သ့ၣ်တဖၣ်ပဂီၢ်န့ၣ်လီၤ. ကဲ ယကတဲက့ၤကဒီးဆူဘၣ်ဃးဒီး တၢ်န့ၣ်မ့ၢ် ကစၢ်ယွၤအတၢ်သကိးပှၤဒီးကစၢ်ယွၤအတၢ်ဃုထၢပှၤအီၤနီၤ. မ့ၢ် Tom Ziglar န့ၣ် တဲတၢ်ကတိၤဒ် Your calling is not meant to fit who you are, but God who created you to become. တဘျီဘျီန့ၣ် ဝဲပမၤကစၢ်တၢ်ဖံးတၢ်မၤန့ၣ်န့ၣ် ပကွၢ်လၢပတၢ်လၢ်ဒီး ပရ့တၢ်မၤအီၤနီၤ. ပကွၢ်လၢပတၢ်မၤဒီး ပရ့တၢ်မၤဒ်န့ၣ် ယအိၣ်ဒီးယရည်ချင်း ယရည်သွေးဒ် အဃိန့ၣ်န့ၣ် တၢ်မၤဝဲကကဲလၢယၤလီၤ. အဃိန့ၣ်န့ၣ် ယကမၤတၢ်မၤဝဲလီၤ. တဘျီဘျီန့ၣ် ပဃုတၢ်ဒ်န့ၣ်ဘၣ်နီၤ. ပဃုထၢပကွၢ်လီၤက့ၤ ပသးဝံၣ်မးဒီး ပဃုထၢတၢ်ဖံးတၢ်မၤ. ဘၣ်ဆၣ်သနာ်က့န့ၣ် ကစၢ်ယွၤတမ့ၢ်ဒ်န့ၣ်ဘၣ်. ကစၢ်ယွၤန့ၣ် လၢနဂုၢ်သ့ၣ်န့ၣ် ယတ့လီၤနၤကဒဲ နကမၤမ့ၢ်ပှၤဒ်လီၤ ဆိုဒၣ်န့ၣ် အဝဲကျဲၤလီၤနံၤနၤ လၢနကမၤမ့ၢ်ပှၤဒ်န့ၣ် ပှၤဒ်န့ၣ် တဘျီဘျီန့ၣ် တၢ်မၤလၢပမၤန့ၣ်လၢပနီၢ်ကစၢ်န့ၣ် တကဲထီၣ်သးအီၤ ပထံၣ်ဒ်န့ၣ်. ဘၣ်ဆၣ်သနာ်က့န့ၣ် လၢခံမးပသ့ၣ်ညါလၢ ကစၢ်ယွၤတၢ်တိာ်ပာ်အိၣ်လၢတၢ်မၤဝဲန့ၣ်မ့ၢ်လၢယဂီၢ်အဃိန့ၣ် ကစၢ်ယွၤ ကသုးကျဲၤကတဲာ်ကတီၤက့ၤလၢပဝဲဒၣ်သ့ၣ်တဖၣ်ပဂီၢ်ဒီး မ့ၢ်တၢ်လၢအကဲထီၣ်တၢ်ဘျုးတၢ်ဖှိၣ်လၢပဝဲဒၣ်သ့ၣ်တဖၣ်အဂီၢ်န့ၣ်လီၤ. အဝဲန့ၣ်န့ၣ် ယတဲဝဲပထမတပိုင်းန့ၣ် ယတဲတၢ်ဘၣ်ဃးလၢ ပကန့ၣ် ကစၢ်ယွၤဃုထၢပှၤလၢတၢ်အုၣ်က့ၤခီၣ်က့ၤအဂီၢ်, အဃိန့ၣ် သုမ့ၢ်ဟးဖး ဘၣ်ဃးဒီးသရၣ်ဖးဒိၣ်ဒီး တဲတၢ်ဘၣ်ဃးဒီးတၢ်အုၣ်က့ၤခီၣ်က့ၤအဂ့ၢ်မနုၤမတၤ, အဒိဒ်သိးပမၤတၢ်သးခုကစီၣ်, ပမၤတၢ်သးခုကစီၣ်န့ၣ် မ့ၢ်ဒ်သိး Spurgeon မုၢ်အီၤတဲဒၣ်ဒ် ကစၢ်ယွၤန့ၣ် အတၢ်တိာ်ပာ်အိၣ်လၢပှၤလၢအကဟ့ၣ်ဝဲတၢ်ဂ့ၤတၢ်မူထူယိာ်န့ၣ် သ့ၣ်ညါပာ်စၢၤဝဲ ကျဲးပာ်စၢၤဝဲ ပတၢ်ကတူၢ်လိာ် ပတၢ်ကတူၢ်လိာ်တၢ်သးခုကစီၣ် ပတၢ်တတူၢ်လိာ်တၢ်သးခုကစီၣ်လဲၣ်န့ၣ် ကစၢ်ယွၤသ့ၣ်ညါ, ဘၣ်ဆၣ်ဝဲပတသ့ၣ်ညါ, ဝဲပတသ့ၣ်ညါအဃိန့ၣ် ဝဲန့ၣ်အိၣ်ဒၣ် ပဘၣ်လူၤဟီတရါလီၤ, ပမၤတၢ်သးခုကစီၣ်လီၤ. ပှၤလၢအသ့ၣ်ညါ ပှၤကိးဂၤတက့ၢ်န့ၣ် ပှၤကတူၢ်လိာ်တၢ်သးခု ပှၤကတူၢ်လိာ်တၢ်သးခုကစီၣ်အဂၤလွံၢ်ဂၤယဲၢ်ဂၤလီၤ. နတသ့ၣ်ညါအီၤ ကစၢ်ယွၤသ့ၣ်ညါ, ပှၤမ့ၢ်တတူၢ်လိာ်သနာ်က့န့ၣ် တဘၣ်မနုၤဘၣ် တၢ်လၢနကဘၣ်ဟီန့ၣ် နကဘၣ်ဟီလီၤ. ပှၤလၢကစၢ်ယွၤသ့ၣ်ညါပာ်စၢၤလၢကတူၢ်လိာ်တၢ်သးခုကစီၣ်န့ၣ် ကတူၢ်လိာ်တၢ်သးခုကစီၣ်လီၤ. အဃိန့ၣ် ပဝဲပမူပဒါန့ၣ် အိၣ်ပှၤပဘၣ်မၤလီၤ. ကိး Spurgeon အတဲဒၣ်လၢ ကစၢ်ယွၤမ့ၢ်မၤတဂၤတၢ်ပနီၣ်လၢအချၢလၢပှၤဝဲန့ၣ်ဘၣ်တၢ်က့ၤခီၣ်က့ၤသ့လီၤန့ၣ် ယတချုးဟီတရါ ယကလူၤအီၣ်လီၤကွၢ်ပှၤအချၢအဂ့ၢ်, ဘၣ်ဆၣ်ကစၢ်ယွၤန့ၣ် တမၤဒ်န့ၣ် တမၤဒ်န့ၣ်အဃိန့ၣ် ဝဲပတသ့ၣ်ညါအဃိန့ၣ် တၢ်သးခုကစီၣ်န့ၣ် ပဘၣ်မၤလၢပှၤသုးခိၣ်ဖိသ့ၣ်တဖၣ် ပှၤသုးခိၣ်ဖိခဲလၢာ်ခဲဆ့န့ၣ် တမ့ၢ်ပှၤလၢကန့ၢ်ဘၣ်တၢ်အုၣ်က့ၤခီၣ်က့ၤဘၣ်, ပှၤလၢကတူၢ်လိာ်တၢ် ဒ်မ့ၢ်ကယတဲအသိးန့ၣ် ပှၤလၢတၢ်ပာ်အီၤလၢကန့ၢ်ဘၣ်တၢ် မူထူယိာ်သ့ၣ်တဖၣ်န့ၣ် စူၢ်က့ၤနာ်က့ၤတၢ်သးခုကစီၣ်လီၤ. မ့ၢ်ကယဖးလီၤဖဲလံာ်မၤတၢ်, လံာ်မၤတၢ်အပူၤန့ၣ်တၢ်န့ၣ် လံာ်မၤတၢ် 13 အဆၢဖိ 48, လၢပှၤလၢနၢ်ဟူတၢ်သးခုကစီၣ်ဒီးကတူၢ်လိာ်ဝဲန့ၢ်ဘၣ်တၢ်မူထူယိာ်န့ၣ် အဝဲပပာ်န့ၣ် တမ့ၢ် ဝဲပပာ်ကစၢ်ယ့ၣ်ၡူးခရံာ်န့ၣ် ပနာ်လၢသး ပနာ်လၢအက့ၢ်ဒဲး တုၤလၢအကထီ တုၤလၢအနူၢ်စ့ၢ် ပနာ်လၢအမ့ၢ်တၢ်အုၣ်က့ၤခီၣ်က့ၤကစၢ် ပနာ်ကိးဂၤဒဲး, ဒ်နနာ်ကိးဂၤဒဲးန့ၣ် မၤသ့ၣ်ညါလၢနသးန့ၣ် နအိၣ်လၢစံဝ့ၢ်လၢနကန့ၢ်ဘၣ်တၢ်အုၣ်က့ၤခီၣ်က့ၤလီၤ. အဃိန့ၣ် အဝဲန့ၣ်န့ၣ် ပထမအခြေခံလၢကစၢ်ယွၤဃုထၢပှၤလၢပကန့ၢ်ဘၣ်တၢ်အုၣ်က့ၤခီၣ်က့ၤ, ခဲန့ၣ်ဟဲက့ၤလၢခံတဆီန့ၣ် ဟဲက့ၤဆူပကမ့ၢ်ပှၤသ့ၣ်တဖၣ်လၢအမၤ, ပကမၤက့ၤကစၢ်ယွၤအတၢ်ဖံးတၢ်မၤ, ဘၣ်ဃးလၢပှၤမၤကစၢ်ယွၤတၢ်ဖံးတၢ်မၤန့ၣ် ပကတဲမးလၢ ပကွၢ်က့ၤလၢလံာ်စီဆှံပူၤ တစဲးထံတစဲးအီၤနီၤ, ပတဲအါဂီၢ်ဒ်န့ၣ်ဘၣ် တၢ်ကစီၣ်ပူၤအိၣ်တစဲး, အဒိန့ၣ် စီၤၡမူၤအ့လးန့ၣ် အဝဲန့ၣ် ပမ့ၢ်ဘၣ်တဲလၢအခီၣ်ထံးလံာ်သ့ၣ် ကစၢ်ယွၤသ့ၣ်ညါပာ်စၢၤအီၤအဃိန့ၣ် ကစၢ်ယွၤကသူအီၤလီၤ. ဘၣ်ဆၣ်သနာ်က့န့ၣ် ပသ့ၣ်ညါလၢအဝဲတၢ်အိၣ်မူဂဲၤလၢဟီၣ်ခိၣ်ဘၣ် ပသ့ၣ်ညါလၢအမိၢ်ဃ့ဘါထုကဖၣ်တၢ်လၢအဂီၢ်, အမိၢ်သးလီ, ဒီးလၢခံန့ၣ် အဝဲမၤဘၣ်ကစၢ်ယွၤတၢ်ဖံးတၢ်မၤ, စီၤတံၤမသ့းသနာ်က့န့ၣ် ပသ့ၣ်ညါဒ်မ့ၢ်ကပတၢ်တဲတဲတၢ်အသိးန့ၣ် ဒ်နဂိၢ်ဒဲးအခီၣ်ထံးန့ၣ်န့ၣ် အဝဲကမ့ၢ်ပှၤလၢန့ၢ်ဘၣ်တၢ်အုၣ်က့ၤခီၣ်က့ၤလီၤ. ကစၢ်ယွၤဃုထၢအီၤ, ဘၣ်ဆၣ်လၢပှၤကညီအတၢ်ထံၣ်အီၤန့ၣ်န့ၣ် စးထီၣ်အသးပှၤကညီထံၣ် ပထံၣ်ပသ့အီၤန့ၣ်န့ၣ် အဝဲအမိၢ်လၢအဖံ အိၣ်မူအိၣ်ဂဲၤယူၤအီၤကတဲာ်ကတီၤဒီး လၢဆံးထံၣ်လိာ်သးလၢစီၤပီလူးဒီးကဲထီၣ်က့ၤ ပှၤစီၤတၢ်သးခုကစီၣ်, စီၤပီလူးအသနာ်က့န့ၣ် ပသ့ၣ်ညါဘၣ်စၢၤ, ပသ့ၣ်ညါဘၣ်စၢၤလီၤ. အဝဲဒၣ်လၢ အဝဲကဲလၢအမိၢ်တချုး အိၣ်ဖျဲၣ်လီၤလၢအမိၢ်ဝဲပၢပူၤကတည်းက နီၢ်နီၢ်ကစၢ်ဃုထၢဘၣ်စၢၤလၢဟီၣ်ခိၣ်တချုးကဲထီၣ်သ့ဒီးကစၢ်ဃုထၢအီၤ, ဒီးအဝဲအကျဲကမၣ် အဲၣ်ထူအဲၣ်ယွၤကစီဒီအကျဲကမၣ်, ဒီးလၢခံန့ၣ်န့ၣ် အဝဲ ပကတဲမးလၢခီဖျိလၢကစၢ်ယွၤမၤတၢ်လီၤလး လၢတၢ်မ့ၢ်စ့ၢ်ဒီး ထံၣ်လိာ်သးလၢကစၢ်ယ့ၣ်ၡူးခရံာ်ဒီး စးလၢဖဲန့ၣ်ဒီးကစၢ်ယွၤဃုထၢဒီးကစၢ်ယွၤ မၢအီၤမၤအီၤ အဝဲန့ၣ်တၢ်အိၣ်သးဒ်န့ၣ်, ဒီးလၢခံတခါန့ၣ် ယကတဲတၢ်ဘၣ်ဃးဒီး ပှၤသၢဂၤအဂ့ၢ်, ပှၤသၢဂၤအဂ့ၢ်န့ၣ် ယကတဲတၢ်ဘၣ်ဃးဒီး စီၤစီလူးအဂ့ၢ်, စီၤၡလိၤမိၣ်အဂ့ၢ် ဒီးစီၤဒၤဝံးအဂ့ၢ် ယကတဲဘၣ်ဃးဒီး ပှၤသၢဂၤန့ၣ်န့ၣ် အဝဲန့ၣ်လၢအခီၣ်ထံးကတည်းက အခီၣ်ထံးအီၤပတတဲလၢၤဘၣ်နီၤ, ပကတဲလၢအဖးဖီလၢအဝဲသမူကဲက့ၤစီၤပၤအပၢ်န့ၣ် တၢ်လၢစီၤစီလူးအီၤန့ၣ်န့ၣ် ဘၣ်တၢ်ဖှူအီၤဒီး လဲၤဃုကသ့ၣ်ဘၣ်နီၤ, ဃုကသ့ၣ်တဘၣ်က့ဒီး ပှၤဖှူအီၤလၢကျဲဒီး အဝဲကဲလီၤ ပှၤဖှူအီၤဒီး ကဲလီၤစီၤပၤလီၤနီၤ. အဃိန့ၣ် တၢ်ဃုထၢအီၤ တၢ်ကိးအီၤ တၢ်ဃုထၢအီၤလၢကကဲလီၤဘၣ်စီၤပၤ, တၢ်ကကဲလီၤဘၣ်စီၤပၤဘၣ်ဆၣ်န့ၣ် အဝဲကဲစီၤပၤန့ၣ် သုသ့ၣ်ညါစ့ၢ်ကီးနီၤ. အဝဲကဲစီၤပၤန့ၣ် အဝဲအလုၢ်အလၢ်သကဲးပဝး တၢ်ပာ်သးသ့ၣ်တဖၣ်တဂ့ၤအဃိန့ၣ် အဝဲအတၢ်အိၣ်မူဝဲန့ၣ် တဘၣ်လီၢ်ဘၣ်စးဘၣ်. အဃိန့ၣ် တဘျီဘျီန့ၣ် ကစၢ်ယွၤအတၢ်ကိးမၢပှၤဘၣ်သနာ်က့န့ၣ် လၢပစိၤပဆၢကတီၢ်သး တၢ်န့ၣ်မ့ၢ်စးအိၣ်အီၤလီၤ. ပန့ၣ်ဒီးလၢကစၢ်ယွၤတၢ်ဖံးတၢ်မၤအပူၤ ဘၣ်ဆၣ်သနာ်က့ဒီး မ့ၢ်လၢပတၢ်အိၣ်မူဝဲ အပိာ်တဘၣ်အပၢ်တဘၣ်ဘၣ်အဃိဒီး တၢ်ဒ်သိးသ့ၣ်တဖၣ်န့ၣ် မၤသး. မ့ၢ်ကွၢ်ဒီးစီၤၡလိၤမိၣ်အီၤန့ၣ်န့ၣ် စီၤၡလိၤမိၣ်အီၤန့ၣ်န့ၣ် ဟဲသးလၢ အပၢ်အဃိဒီး ပမ့ၢ်တဲသ့ဒီး ကစၢ်ယွၤကတဲာ်ကတီၤသးခီဖျိလၢအပၢ်အဃိဒီး အဝဲကဲလီၤဘၣ်စီၤပၤ, အဝဲကဲလီၤဘၣ်စီၤပၤဘၣ်ဆၣ်သနာ်က့န့ၣ် အဝဲန့ၣ်အဆ့ၣ်န့ၣ်တသ့ဂ့ၤကစၢ်အီၤ. အသီခါဘိန့ၣ်အီၤန့ၣ် မၤသးဒီးကဟီၣ် ကစၢ်ဆိၣ်ဂ့ၤလၢတၢ်ကူၣ်သ့တၢ်သ့ၣ်ညါ, ဘၣ်ဆၣ်အဝဲအတၢ်အိၣ်မူဝဲတဂ့ၤအဃိန့ၣ် စီၤၡလိၤမိၣ်အဂ့ၢ် ပှၤတသ့တဲက့ၤစီၤ ဘၣ်ဆၣ်န့ၣ် စီၤၡလိၤမိၣ်အတၢ်ဖံးတၢ်မၤလၢကဲဒၣ်တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤအီၤန့ၣ် မ့ၢ်ဝဲဒၣ်အဝဲ အတၢ်ကတိၤတၢ်သိၣ်လိလၢ လံာ်ကတိၤဒိအပူၤဒီးန့ၣ် ဒ်ကဲဘျုးကဲဖှိၣ်ဘၣ်ဆၣ် အဝဲအတၢ်အိၣ်မူအိၣ်ဝဲအီၤန့ၣ် ကဝဲပှဲၤလီၤ ပှဲၤဒီးတၢ်ဂံၢ်စၢ်ဘါစၢ်, ဒီးပမ့ၢ်ကွၢ်က့ၤဒ်သိးလၢ စီၤဒၤဝံး, စီၤဒၤဝံးအီၤန့ၣ် ကစၢ်ယွၤတၢ်ဃုထၢန့ၣ် တမျိုးအီၤလီၤ. စီၤဒၤဝံးအတၢ်ဃုထၢအဝဲန့ၣ် အိၣ်ဒၣ်ပှၤကွၢ်သိယိယိဖိလီၤ. ပှၤလၢအဝဲကွၢ်သိအစိၤကတည်းကန့ၣ် မ့ၢ်ပှၤလၢအဲၣ်ထူအဲၣ်ယွၤ, ဒီးလၢပှၤလၢအိၣ်မူဝဲဂ့ၤ, ပှၤလၢအိၣ်မူဝဲဒီ, ပှၤလၢအိၣ်မူဝဲကဆှီ, ဒီးဖဲ မ့ၢ်ကန့ၣ် စီၤစီလူးဒီးပှၤဖှူအီၤဝံၤဒီးကဲလီၤစီၤပၤလီၤ. ဒီးစီၤၡလိၤမိၣ်ဒီးပှၤဖှူအီၤဝံၤဒီးကဲလီၤစီၤပၤလီၤ. မ့မ့ၢ်စီၤဒၤဝံးအီၤန့ၣ် ပှၤဖှူအီၤဝံၤတကဲလီၤစီၤပၤ, သုသ့ၣ်ညါလီၤ. ပှၤထီၣ်လီၤဃ့ၢ်ဝ့ၢ်ဂီၤ ပှၤလူၤမၤအီၤဆ့န့ၣ် ပှၤလူၤမၤအီၤဆ့, ဘၣ်ဆၣ်မ့ၢ်လၢကစၢ်ဖှူအီၤမ့ၢ်ပှၤဂ့ၢ်အဃိဒီး လၢခံန့ၣ် အဝဲန့ၢ်ဘၣ်တၢ်လီၢ်တၢ်လၤဒ်ကစၢ်ယွၤအတၢ်ကတဲာ်ကတီၤတၢ်လၢ ဝဲဒၣ်အဂီၢ်အသိး ဒီးအဝဲဒၣ်အတၢ်အိၣ်မူအိၣ်ဝဲအတၢ်ဖံးတၢ်မၤသ့ၣ်တဖၣ်န့ၣ် ကဲထီၣ်တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤလီၤ. အဃိန့ၣ် ဝဲလၢပကွၢ်က့ၤလၢပှၤမၤကစၢ်တၢ်ဖံးတၢ်မၤအပူၤန့ၣ်မး တၢ်ဒ်သိးသ့ၣ်တဖၣ်မၤသးလၢပှၤသ့လီၤ. ပပိာ်စၢ်မံလီၤအလၢစီၤၡလိၤမိၣ်န့ၣ် ပတၢ်အိၣ်မူဝဲန့ၣ် ကလဲၤဒၣ်ဒီးစီၤၡလိၤမိၣ်လီၤ. တၢ်ကိးပှၤတၢ်ပာ်ပှၤဘၣ်ဆၣ်သနာ်က့ ပတၢ်အိၣ်မူဝဲတတုၤလီၤတီၤလီၤ. ဒီးပှၤမၤကစၢ်တၢ်ဖံးတၢ်မၤအတၢ်ပာ်သးတဂ့ၤဘၣ်နီၤ. စီၤၡလိၤမိၣ်ဒၣ်န့ၣ် နမ့ၢ်ဘၣ်တဲန့ၣ် အိၣ်ဒၣ်ဆၢအိၣ်ဒၣ်လၢပှၤပိာ်မုၣ်လီၤ. အဝဲပြဿနာ ဆၢလၢပှၤပိာ်မုၣ်ဒီး ခီဖျိလၢပှၤပိာ်မုၣ်အဃိဒီး အတၢ်စူၢ်တၢ်နာ်ဒီးဟးဂူာ်ဟးဂီၤလၢ အမၤဒီးအါအဃိဒီး အမၤဒီးန့ၣ် အတၢ်စူၢ်တၢ်နာ်ဒီးတဘၣ်လီၢ်ဘၣ်စးအဃိဒီး အဝဲတၢ်အိၣ်မူဝဲန့ၣ် ပကတဲမးလၢ ပတၢ်လၢပကကွၢ်လိအဂီၢ်န့ၣ်တအိၣ်ဘၣ်. အဝဲန့ၣ် အဝဲအတွင်းက အဝဲအဝါသနာန့ၣ် အိၣ်ဒၣ်ပှၤပိာ်မုၣ် အတၢ်န့ၣ်ပြဿနာ မ့မ့ၢ်လၢစီၤစီလူးအီၤန့ၣ် အဝဲအပူၤန့ၣ် တၢ်က့ၣ်တၢ်ကျူ တၢ်သူၣ်ဒူၣ်သးဟ့ လၢတၢ်ပာ်ထီၣ်ထီသး တၢ်တဒိကနၣ်တၢ်ဒ်န့ၣ်န့ၣ် ပှဲၤလၢအပူၤဝဲလၢအပူၤအဃိန့ၣ် အဝဲတၢ်ကိၢ်န့ၣ် တဘၣ်လီၢ်ဘၣ်စး. မ့မ့ၢ်စီၤဒၤဝံးအီၤန့ၣ်န့ၣ် မ့ၢ်စီၤဒၤဝံးအတၢ်ကမၣ်လၢမၤဝဲဒၣ်ဒိၣ်မုၢ်ပသ့ၣ်ညါအသိးလီၤနီၤ အဝဲဒၣ် မၤသံပှၤဝၤဒီးဟံးန့ၢ်ဘၣ်ပှၤမၤ ဘၣ်ဆၣ်သနာ်က့ဒီး မ့ၢ်အဝဲန့ၣ် ပှၤလီၤက့ၤသးနီၢ်ကီၢ် တၢ်စံးထီၣ်ပတြၢၤ 51 န့ၣ် မ့ၢ်ကွၢ်ဖဲန့ၣ် စီၤဒၤဝံးပှၤလီၤက့ၤသးမ့ၢ် အဝဲဒၣ်မ့ၢ် ပှၤလၢအဲၣ်ကစၢ်ယွၤ ပှၤအဂ့ၤဒီးဖဲလၢအဝဲဒၣ်မၤကမၣ်တၢ်, မၤကမၣ်တၢ်န့ၣ် အဝဲဒၣ် ပှၤပီၢ်ယၢ်လီၤက့ၤအသးဘၣ်နီၤ. အဃိန့ၣ်ယၤန့ၣ် ယတဲဒ်ဘၣ်နီၤ, တၢ်အဓိကတၢ်အိၣ်မူပှၤန့ၣ်န့ၣ် မ့ၢ်ဝဲဒၣ်လၢခီၣ်ထံးလံၤကစၢ်ယွၤတၢ်ဃုထၢပှၤဒီး ပမ့ၢ်ပှၤလၢန့ၢ်ဘၣ်တၢ်အုၣ်က့ၤခီၣ်က့ၤ, ဒီးလၢတၢ်ဝဲန့ၣ်အဖီခိၣ်န့ၣ် ပဝဲတနီၤနီၤန့ၣ် ကစၢ်ယွၤဃုထၢပှၤဒီးကစၢ်ယွၤပာ်ပှၤလၢတၢ်ဖံးတၢ်မၤ, ဘၣ်ဆၣ်လၢတၢ်ဖံးတၢ်မၤအပူၤအံၤန့ၣ် ပကကဲထီၣ်လိၣ်ထီၣ်တၢ်ဒ်လဲၣ်န့ၣ် အဃိသတးပမ့ၢ်ကွၢ်ဒီးမ့ၢ်ကယတဲ ပှၤသၢဂၤ စီၤပၤသၢဂၤနီၤ, စီၤစီလူး အိၣ်မူအိၣ်ဂဲၤ န့ၢ်ဘၣ် position စရီ, အံၣ်စရ့လးဖိလိၣ်ဘၣ်စီၤပၤ န့ၢ်ဘၣ် position ဘၣ်ဆၣ်န့ၣ် အဝဲတၢ်ပာ်သးတဂ့ၤတဘၣ်. စီၤၡလိၤမိၣ် န့ၢ်ဘၣ် position တၢ်ဃုထၢ ဘၣ်ဆၣ်အဝဲတၢ်ပာ်သးတၢ်အိၣ်မူဝဲတဂ့ၤတဘၣ်. မ့မ့ၢ်စီၤဒၤဝံးအံၤန့ၣ် မ့ၢ်ဒၣ်ပှၤခိဖိ ပှၤအိၣ်လၢ ပှၤကွၢ်ဆၣ်ဖိကီၢ်ဖိတဂၤ ဘၣ်ဆၣ်တၢ်ပာ်သးတၢ်အဲၣ်ထူအဲၣ်ယွၤ အဃိသတးဒီးန့ၣ် အဝဲတၢ်အိၣ်မူဝဲန့ၣ် ကဲထီၣ်ဝဲဒၣ် တၢ်မၤလိဖးဒိၣ်ဘၣ်, တၢ်မၤလိဖးဒိၣ် ကွဲဝဲတၢ်အိၣ်မူဝဲန့ၣ် ကဲထီၣ်လိၣ်ထီၣ်ဒီး ဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဝဲဒၣ်န့ၣ်လီၤ. အဝဲထံၣ်န့ၣ်အဃိန့ၣ် အဝဲန့ၣ် ယဲယတၢ်တဲဒ်န့ၣ် ခဲန့ၣ် ပဆ့ၣ်နီၤကနၣ်တၢ်ကိးဂၤဒဲးန့ၣ် ယနာ်သပှၢ်ကတၢၢ်လၢသုမ့ၢ်ပှၤသ့ၣ်တဖၣ်လၢ ကစၢ်ယွၤဃုထၢလီၤ. ဒီးယကွၢ်အီၤနီၤ ယကတဲ ယကဖးလံာ်စီဆှံဆၢတနီၤ ယကတဲဒၣ် ခဲန့ၣ်န့ၣ် စီၤမိၤၡ့တဲအဝဲတဲလၢယကတဲဘၣ်ဃးဒီး calling ဂ့ၤ, တၢ်လၢပမၤကစၢ်တၢ်ဖံးတၢ်မၤန့ၣ် ကစၢ်ယွၤကိးပှၤန့ၣ် ပမ့ၢ်နာ်လီၤတံၢ်အီၤ ပကဘၣ်နာ်လီၤတံၢ်ဘၣ်နီၤ, ပကဘၣ်နာ်လီၤတံၢ်, ဒီးစီၤမိၤၡ့ နကဘၣ်နာ်လီၤတံၢ်, တသ့ရွှ့ နကဘၣ်နာ်လီၤတံၢ်လၢကစၢ်ယွၤကနၣ်, ဘၣ်လၢခီၣ်ထံးတပတီၢ်လၢမ့ၢ်တၢ်အုၣ်က့ၤခီၣ်က့ၤန့ၣ် ပသ့ၣ်ညါသပှၢ်ကတၢၢ်လၢ ပဘၣ်တၢ်ဃုထၢပှၤလၢပကန့ၢ်ဘၣ်တၢ်အုၣ်က့ၤခီၣ်က့ၤအကျါအဃိန့ၣ် လၢအဖီခိၣ်တဆ့အံၤန့ၣ် လၢပမၤန့ၢ်ဘၣ် ကစၢ်ယွၤ အမူဒါတၢ်ဖံးတၢ်မၤ, ပှၤတဂၤကွဲးဒၣ်အဝဲတဲဒၣ်ဒ် တၢ်လၢတၢ်သ့ၣ်ညါထီထံလီၤက့ၤပသးလၢကစၢ်ယွၤဃုထၢပှၤ ကစၢ်ယွၤကိးပှၤန့ၣ် ဝဲန့ၣ်အလီၤတဲာ်သးလၢ ပှၤမၤတၢ်ဖိပၢ်နီၤ ကစၢ်ယွၤဃုထၢပှၤ ကစၢ်ယွၤကိးပှၤ တၢ်သ့ၣ်ညါထံလီၤသးန့ၣ် မ့ၢ်တၢ်လၢအကါဒိၣ်လီၤ. မ့ၢ်တၢ်လၢအကါဒိၣ်အဃိန့ၣ် ပှၤကွဲးတၢ်တဂၤအဝဲတဲဒၣ်ဒ် တဲဒၣ်လၢ စီၤပီလူးအတၢ်ပရၢကိးဘ့ၣ်ဒဲး, စီၤပီလူးတၢ်ပရၢသုသ့ၣ်ညါနီၤ, ရိမ့ၤ 1 ခွံ, 2 ကရံၣ်သူး, ကလၤတံ, အ့းဖ့းစူး, ဖံလံးပံး, ကလီးစဲး, 1 သ့းစလနံ, 2 သ့းစလနံ, အန့ၣ် မ့ၢ်ကွၢ် အဆၢဒိၣ် 1 အဆၢဖိ 1, အဆၢဒိၣ် 1 အဆၢဖိ 1 အဆၢဒိၣ် 1 အဆၢဖိ 1 ဒ်တဘ့ၣ်တဘ့ၣ် သုမ့ၢ်က့ၤဖးကွၢ်လံာ်စီဆှံ သုကထံၣ်ဘၣ်တၢ်မနုၤလဲၣ်န့ၣ် သုကထံၣ်ဘၣ်တၢ်လၢလီၤဆီန့ၣ် စီၤပီလူးန့ၣ် တချုးကွဲးလံာ်န့ၣ် အဝဲထီဘိန့ၣ်တဲလီၤသးလၢ အဝဲဒၣ်မ့ၢ်ဝဲဒၣ် ကစၢ်ယ့ၣ်ၡူးခရံာ်တၢ်မၢဖိလီၤ. ခီပညီန့ၣ် အဝဲသ့ၣ်ညါလီၤတံၢ်လိာ်သးလၢကစၢ်ယွၤဃုထၢအီၤနီၤ. ယကဖးပျးသုလံာ် ရိမ့ၤအဆၢဒိၣ် 1 အဆၢဖိ 1 နီၤ, ဒီးစီၤပီလူးစံးလီၤသး ယ့ၣ်ၡူးခရံာ်အခ့အပှၤ ပှၤတၢ်မၢဖိလၢဘၣ်တၢ်ကိးအီၤ ဒီးဘၣ်တၢ်မၤနီၤဖးအီၤလၢယွၤတၢ်သးခုကစီၣ်အပူၤ အဝဲတဲအပျးလီၤ. တၢ်မၢဖိအလီၢ် ကစၢ်ယွၤဃုထၢယၤ, ကစၢ်ယွၤကိးယၤ, ကစၢ်ယွၤဃုထၢယၤ. ဒီးပမ့ၢ်ကွၢ် ယလၢ 1 ကရံၣ်သူး အဆၢဒိၣ် 1 အဆၢဖိ 1 န့ၣ်တဲဒၣ် ပှၤလၢဘၣ်တၢ်ကိးအီၤ ဒ်သိးကဲထီၣ်ယ့ၣ်ၡူးခရံာ်အပှၤတၢ်မၢဖိ, အဝဲတဲဒၣ်တိတိကျကျလီၤ. အဝဲလီၤတံၢ်ဝဲဒၣ် ကစၢ်ယွၤကိးယၤကၠီန့ၣ် လီၤတံၢ်ဝဲဒၣ် ဖဲယွၤအသး ယ့ၣ်ၡူးခရံာ်အပှၤတၢ်မၢဖိ ဖဲယွၤအသး ယၤစီၤပီလူးဒီး ဒီပုၢ်ဝဲၢ်စီၤစိၤသသ့ၣ် သ့ၣ်ညါလီၤသးလီၤတံၢ်လီၤဆဲး. အဃိန့ၣ် ယတတဲလၢ ဝဲပှၤမၤကစၢ်သ့ၣ်တဖၣ်န့ၣ် ပကဘၣ်မၤလီၤတံၢ်တၢ် ဘၣ်တၢ်မ့ၢ်တလီၤတံၢ်န့ၣ် နမၤကစၢ်တၢ်ဖံးတၢ်မၤအဆင်တပြေ, တၢ်ဃုထၢပှၤ ဘၣ်တၢ်ကိးပှၤ ဘၣ်တၢ်ပာ်လီၤပှၤ. နမ့ၢ်လွံၢ် လၢခံတခါန့ၣ် 2 ကရံၣ်သူး 1:1 န့ၣ် ယ့ၣ်ၡူးခရံာ်တၢ်မၢဖိဖဲယွၤအသး ယၤစီၤပီလူးဒီးဒီပုၢ်ဝဲၢ်စီၤတံၤမသ့း, အန့ၣ် လၢ 2 ကရံၣ်သူးအပူၤ, လၢကလၤတံ အဆၢဒိၣ် 1 အဆၢဖိ 1 တဲလဲၣ်, ပှၤတၢ်မၢဖိ ပှၤကညီဒုးကဲထီၣ်ဝဲတမ့ၢ်ဘၣ်, ကဲထီၣ်လၢပှၤကညီစုပူၤတမ့ၢ်ဘၣ်, မ့ၢ်လၢယ့ၣ်ၡူးခရံာ်ဒီးပၢ်ယွၤ လၢတၢ်သံအစုပူၤ ယၤစီၤပီလူး, အဝဲတဲအပျးလီၤ, တဲအပျးလၢ အဝဲလီၤတံၢ်လီၤဆဲးလၢကစၢ်ဃုထၢပှၤ. အဃိန့ၣ် ယဲယကလဲၤ ပူၤဖဲန့ၣ် ပမၤကစၢ်တၢ်ဖံးတၢ်မၤ ယဲယနာ်သပှၢ်ကတၢၢ်လၢကစၢ်ယွၤလီၤတံၢ် လီၤတံၢ်ယၤနိပျ့ၤကိးဂၤဒဲးလီၤ. ဘၣ်ဆၣ်သနာ်က့အါဘျီန့ၣ် မုၣ်ကီၤလံၢ်မၤတံာ်တာ်ပှၤလၢ မ့ၢ်ကစၢ်ယွၤဃုထၢယၤဘၣ်, မ့ၢ်ကစၢ်ယွၤဃုထၢယၤဘၣ်. အဃိန့ၣ် လံာ်စီဆှံပူၤပဖးပမၤလိပသ့ၣ်ညါဘၣ်လဲၣ်. တၢ်လၢအမၤအသးသ့ၣ်တဖၣ်လၢ ကစၢ်ယွၤအပှၤဃုထၢသ့ၣ်တဖၣ်န့ၣ် every details of our life is in His plan လီၤ. အဃိန့ၣ် ပတတူၢ်လိာ်ဒံး ပတနာ်စၢ်အကၠီတအိၣ်, မ်ထဲတမံၤအံၤန့ၣ် ပကနာ်ဝဲဒီး ပကဒီပသးဒီး ပကမၤသကိးအဂ့ၤကတၢၢ်နီၤ. မ့မ့ၢ်ဖဲအ့းဖ့းစူး အဆၢဒိၣ် 1 အဆၢဖိ 1 တဲဒီး, ယ့ၣ်ၡူးခရံာ်အပှၤတၢ်မၢဖိဖဲယွၤအသး, ယ့ၣ်ၡူးခရံာ်အပှၤတၢ်မၢဖိဖဲယွၤအသး အဝဲတဲလိာ်သးနီၤ, ယၤစီၤပီလူးစံးဘၣ်ပှၤစီဆှံလၢအအိၣ်လၢအ့းဖ့းစူးဒီး ပှၤလၢအစူၢ်က့ၤနာ်က့ၤယ့ၣ်ၡူးခရံာ် ပှၤ ခရံာ်အပှၤတၢ်မၢဖိဖဲယွၤအသး, ကစၢ်ယွၤကတဲာ်ကတီၤဃာ်တၢ်လၢအဝဲအဂီၢ်လၢကစၢ်ကဃုထၢအီၤ ကစၢ်ကဃုအီၤ အဝဲတဲလီၤတံၢ်လီၤဆဲးလီၤ. လၢဖံလံးပံးအဆၢဒိၣ် 1 အဆၢဖိ 1 န့ၣ် အဝဲတဲဒၣ်မနုၤလဲၣ်, ယ့ၣ်ၡူးခရံာ်ကုၢ်ပှၤစီၤပီလူးဒီးစီၤတံၤမသ့း, အဝဲတဲစီၤပီလူးသနာ်က့န့ၣ် ဒ်မ့ၢ်ယ့ၣ်ၡူးခရံာ်ကုၢ်ပှၤအသိးန့ၣ် စီၤပီလူးတဲစ့ၢ်ကီးလၢစီၤတံၤမသ့းသနာ်က့န့ၣ် မ့ၢ်ဝဲဒၣ်ကစၢ်ယ့ၣ်ၡူးခရံာ်အကုၢ်ပှၤလီၤ. အန့ၣ် တၢ်သ့ၣ်ညါထံလီၤက့ၤပသးလၢကစၢ်ယွၤအတၢ်ကိးပှၤ ကစၢ်ယွၤအတၢ်ဃုထၢပှၤ ကစၢ်ယွၤဟ့ၣ်ပှၤလၢတၢ်ဖံးတၢ်မၤ ဒီးမ့ၢ်ကလၢ 1 တံၤမသ့း အဆၢဒိၣ် 1 အဆၢဖိ 1 န့ၣ်န့ၣ် ယ့ၣ်ၡူးခရံာ်တၢ်မၢဖိဒ်ယွၤအတၢ်ဂ့ၤခီၣ်က့ၤ ပှၤဒီးယ့ၣ်ၡူးခရံာ်ပတၢ်မုၢ်လၢ်အတၢ်မၤလိာ်အသိး ယၤစီၤပီလူး အဝဲဒၣ် ယ့ၣ်ၡူးခရံာ်အတၢ်မၢဖိ အဝဲတဲလီၤသး အဝဲတဲလီၤသးကိးဘျီဒဲးဖဲလၢအကွဲးလံ တၢ်လီၢ်ဒဲးန့ၣ် အဝဲတဲဒၣ်န့ၣ် တမ့ၢ်ပှၤပာ်ပန်းစည်း ပှၤလၢကျဲကပၤ ပှၤတသ့ၣ်ညါလီၤသး တၢ်မနုၤမး စးမံၤအီၤနီၤ မ့မ့ၢ်လၢ 2 တံၤမသ့း အဆၢဒိၣ် 1 အဆၢဖိ 1 န့ၣ် တဲဒၣ်လၢ ယ့ၣ်ၡူးခရံာ်အပှၤတၢ်မၢဖိ ကဲထီၣ်လၢယွၤအသးဒ်တၢ်စံးပာ်ဘၣ်ဃးဒီးတၢ်မူ လၢယ့ၣ်ၡူးခရံာ်အပူၤအသိးန့ၣ် ဖဲန့ၣ်ကယ့ၣ်ၡူးခရံာ်အပှၤတၢ်မၢဖိ အဝဲတဲလီၤသးကိးဘျီဒဲးလီၤ. ဖဲအကွဲးတၢ်ပရၢန့ၣ် introduce လီၤသးလၢ ယတမ့ၢ်တၢ်နါမုၢ်နါစိၤနီၤ, ယမ့ၢ်ယ့ၣ်ၡူးခရံာ်အခ့အပှၤ ယွၤဃုထၢယၤ အဝဲတဲဒၣ်ဒ်န့ၣ်နီၤ. ဒီးပမ့ၢ်ကွၢ်လၢလံာ်ယၤကိာ်ပူၤသနာ်က့န့ၣ် ယၤကိာ်ကွဲးတၢ်နီၤ အဝဲတဲဒၣ် ယွၤဒီးပကစၢ်ယ့ၣ်ၡူးခရံာ်အခ့အပှၤ ယၤစီၤယၤကိာ် ကတိၤဒိၣ်ပှၤ 12 ဒူၣ်လၢအိၣ်လၢတၢ်လီၤပြံလီၤပြါ ဖဲန့ၣ်အခါန့ၣ် အဝဲဒၣ်စီၤယၤကိာ် စီၤယၤကိာ်သနာ်က့န့ၣ် တဲလီၤသးဒ်န့ၣ်, ဖဲတံတူးသနာ်က့ တံတူးအဆၢဒိၣ် 1 အဆၢဖိ 1 န့ၣ် ယွၤအခ့အပှၤဒီးယ့ၣ်ၡူးခရံာ်အပှၤတၢ်မၢဖိ တဲလီၤသး, ဒီးကွၢ်လၢ 2 ပ့းတရူးန့ၣ် ယ့ၣ်ၡူးခရံာ်အပှၤတၢ်မၢဖိ ယၤစီၤပ့းတရူး စီၤပ့းတရူးတဲနီၤ စီၤပ့းတရူးတဲန့ၣ်တဲလီၤ စံးဘၣ်ပှၤ ပှၤတမှံၤဘၣ်ဃးဒီးပှၤလီၤပြံလီၤပြါလၢပီၣ်တူၣ်ကလၤတံ ကဘၣ် တက့အါစံ ဒီးလၢဘံသူနံပူၤအါန့ၣ် စီၤပ့းတရူးတဲန့ၣ် တဲလီၤသးလၢတၢ်ဝဲန့ၣ်, ဒီးလၢ 2 ပ့းတရူး 1:1 သနာ်က့န့ၣ် ဖဲစီၤပ့းတရူးတဲ ယ့ၣ်ၡူးခရံာ်အခ့အပှၤ ပှၤတၢ်မၢဖိ ယၤစီၤၡံမိၣ်ပ့းတရူး စီၤပ့းတရူးတဲသ့ၣ်ညါလီၤထံလီၤသးနီၤ, လၢလံာ်ယူဒၤ အဆၢဒိၣ် 1 အဆၢဖိ 1 န့ၣ် ခဲအံၤကတိၤတၢ်အါက့ၢ် ယဃုထၢတဲအဆၢဒိၣ် 1 အဆၢဖိ 1 နီၤ, ယ့ၣ်ၡူးခရံာ်အပှၤ အခ့အပှၤ ယၤစီၤယၤကိာ်ဒီပုၢ်ဝဲၢ်စီၤယူဒၤ စီၤယူဒၤတဲလီၤသးလၢယၤယ့ၣ်ၡူးခရံာ်အခ့အပှၤ, အဃိန့ၣ် ယဲယအဲၣ်ဒိးတဲဒိၣ်ဘၣ်နီၤ ခဲန့ၣ်အါက့ၢ်န့ၣ် ဘၣ်သ့ၣ်သ့ၣ်န့ၣ် ဒီပုၢ်ဝဲၢ်တံၤသကိးလၢသုဟဲထီၣ်ကနၣ်တၢ်ဝဲန့ၣ်န့ၣ် သုသးပူၤန့ၣ် သံသယစိတ် ကနုာ်လီၤ မ့ၢ်ကစၢ်ယွၤဃုထၢယၤ တၢ်န့ၣ်နုာ်လီၤသံအီၤလီၤ ယဲတၢ်ယဖျိလီၤလံာ်စီဆှံကၠိဝံၤ ယဲယတယဲယမၤတၢ် ယတ့ကစၢ်ယွၤမ့ၢ်ဃုထၢယၤဝဲ ကစၢ်ယွၤမ့ၢ်တဃု တၢ်န့ၣ် မၤတံာ်တာ်သးအယၤလီၤ မၤတံာ်တာ်သးယၤလီၤ ဘၣ်ဆၣ်လၢကပဃုမၤလိဃုမၤလိန့ၣ် ပသ့ၣ်ညါလီၤယပသးလၢအီၤန့ၣ် မ့ၢ်ဝဲဒၣ်လီၤတံၢ်လီၤဆဲးလီၤ. ယဲယသ့ၣ်ညါလီၤယသးလၢကစၢ်ယွၤဃုထၢယၤ 100% န့ၣ် ကစၢ်ယွၤဃုယၤ ကစၢ်ယွၤဃုထၢယၤလၢယကဘၣ်မၤတၢ်ဖံးတၢ်မၤ ဒ်န့ၣ်အသိးန့ၣ်န့ၣ် နမ့ၢ် သုဝဲဒၣ်သ့ၣ်တဖၣ်စ့ၢ်ကီးန့ၣ် ယနာ်လၢကစၢ်ယွၤဃုထၢသု ကစၢ်လၢကစၢ်ယွၤပာ်သုလီၤတံၢ်လီၤဆဲး လၢသုကမၤဝဲဒၣ်တၢ်ဖံးတၢ်မၤန့ၣ်လီၤ.